တိၢ်ဒိဘၣ်ဃးပှၤဂံၢ်ဆူၣ်ဘါဆူၣ်, မၢ်ကူးအဆၢဒိၣ် 3 အဆၢဖိ 27, ပှၤလဲၤနုာ်ဆူပှၤဂံၢ်ဆူၣ်ဘါဆူၣ်အဟံၣ်ပူၤ, ဒီးဂုာ်န့ၢ်အတၢ်တသ့နီတဂၤဘၣ်. မ့မ့ၢ်ဘၣ်စၢဃာ်ဆိပှၤဂံၢ်ဆူၣ်ဘါဆူၣ်ဝံၤဒီး ကဂုာ်န့ၢ်အဟံၣ်န့ၣ်လီၤ. တူၢ်လိာ်မုာ်ဘၣ်သုလၢ The Blessed Voice တၢ်ဆိၣ်ဂ့ၤကလုၢ်န့ၣ်လီၤ. တနံၤညါအံၤ ပကမၤလိသကိးဘၣ်ဃးဒီး ကစၢ်ခရံာ်အတၢ်သိၣ်လိတခါ လၢအမ့ၢ်ဝဲပှၤဂံၢ်ဆူၣ်ဘါဆူၣ်န့ၣ်လီၤ. တၢ်ကစီၣ်တခါအံၤ ဒုးသ့ၣ်ညါနၢ်ပၢၢ်ပှၤလၢကစၢ်ခရံာ်အစိကမီၤ လၢတၢ်ဝံတၢ်နါဂံၢ်ဘါဖီခိၣ်, ဒီးအတၢ်စိတၢ်ကမီၤလၢကမၤထူၣ်ဖျဲးထီၣ်ကွံာ်ပှၤလၢအဘၣ်တၢ်မၤအၢမၤနးအီၤလၢတၢ်အၢတၢ်သီတဖၣ်န့ၣ်လီၤ. တၢ်ဂ့ၢ်တခါအံၤ ဖျါဖဲမးသဲအဆၢဒိၣ် 12 အဆၢဖိ 29, မၢ်ကူးအဆၢဒိၣ် 3 အဆၢဖိ 27, ဒီးလူၤကၣ်အဆၢဒိၣ် 11 အဆၢဖိ 21 တုၤလၢ 22 န့ၣ်လီၤ. ကစၢ်ခရံာ်စံးဝဲဒၣ်, ပှၤလဲၤနုာ်ဆူပှၤဂံၢ်ဆူၣ်ဘါဆူၣ်အဟံၣ်ပူၤ, ဒီးဂုာ်န့ၢ်အတၢ်တသ့နီတဂၤဘၣ်. မ့မ့ၢ်ဘၣ်စၢဃာ်ဆိပှၤဂံၢ်ဆူၣ်ဘါဆူၣ်ဝံၤဒီး ကဂုာ်န့ၢ်အဟံၣ်န့ၣ်လီၤ. တၢ်အံၤ အခီပညီ လၢတချုးလၢပှၤတဂၤဟံးန့ၢ်တၢ်လၢပှၤဂံၢ်ဆူၣ်ဘါဆူၣ်ဘၣ်န့ၣ်, အဝဲသ့ၣ်ကဘၣ်စၢဃာ်ဆိဝဲပှၤဂံၢ်ဆူၣ်ဘါဆူၣ်လီၤ. တၢ်အံၤ ဒုးနဲၣ်ဖျါပှၤလၢကစၢ်ခရံာ်အိၣ်ဒီးအစိကမီၤလၢကမၤနၢၤတၢ်အၢတၢ်သီအဂံၢ်အဘါ, ဒီးမၤထူၣ်ဖျဲးကွံာ်ပှၤလၢအဘၣ်တၢ်ပၢဃာ်အီၤလၢတၢ်အၢတၢ်သီတဖၣ်န့ၣ်လီၤ. တၢ်သိၣ်လိဘၣ်ဃးဒီးပှၤဂံၢ်ဆူၣ်ဘါဆူၣ်န့ၣ် ဟ့ၣ်ပှၤတၢ်မၤလိလၢအကါဒိၣ်တဖၣ်န့ၣ်လီၤ. တၢ, တၢ်နာ်န့ၢ်ကစၢ်ခရံာ်အစိကမီၤလၢတၢ်အၢတၢ်သီအဖီခိၣ်, 1 ယိၤဟၣ်သိၣ်တၢ် ဆၢဒိၣ် 4 ဆၢဖိ 4 စံးဝဲဒၣ်, ဖိဆံးသ့ၣ်ဧၢ, သုဝဲသ့ၣ်အံၤ သုဘၣ်ဃးဒီးယွၤ, ဒီးသုမၤနၢၤမၤဃၣ်လံအဝဲသ့ၣ်လံ. အဂ့ၢ်ဒ်အံၤ, ပှၤအိၣ်လၢသုပူၤဒိၣ်န့ၢ်ပှၤအိၣ်လၢဟီၣ်ခိၣ်အပူၤတက့ၢ်လီၤ. ဒ်ပှၤဂံၢ်ဆူၣ်ဘါဆူၣ်လၢအဘၣ်တၢ်စၢဃာ်အီၤ တချုးလၢကဂုာ်န့ၢ်အဟံၣ်အသိး, ကစၢ်ခရံာ်အိၣ်ဒီးအစိကမီၤလၢ ကမၤနၢၤတၢ်အၢတၢ်သီအဂံၢ်အဘါန့ၣ်လီၤ. တၢ်ဂ့ၢ်တခါလၢ ကစၢ်ခရံာ်နီၣ်ဟးထီၣ်တၢ်ဝံတၢ်နါ ဖျါဖဲမၢ်ကူးအဆၢဒိၣ် 5 ဆၢဖိ 1 တုၤလၢ 20, ဘၣ်ဃးဒီးပှၤလၢတၢ်နါအိၣ်လၢအလိၤတဂၤန့ၣ် ဒုးနဲၣ်ဖျါပှၤလၢကစၢ်ခရံာ်အစိကမီၤ ဒိၣ်လၢတၢ်ဝံတၢ်နါအဖီခိၣ်န့ၣ်လီၤ. လၢပသးကံၢ်ပူၤနီၢ်နီၢ်န့ၣ် ပျဲပနာ်သကိးကစၢ်ခရံာ်အတၢ်စိတၢ်ကမီၤလၢကဒီသဒၢပှၤအဂီၢ်န့ၣ်တက့ၢ်. ကစၢ်ခရံာ်စံးဝဲဒၣ်, ပှၤလဲၤနုာ်ဆူပှၤဂံၢ်ဆူၣ်ဘါဆူၣ်အဟံၣ်ပူၤ, ဒီးဂုာ်န့ၢ်အတၢ်တသ့နီတဂၤဘၣ်. မ့မ့ၢ်ဘၣ်စၢဃာ်ဆိပှၤဂံၢ်ဆူၣ်ဘါဆူၣ်ဝံၤဒီး ကဂုာ်န့ၢ်အတၢ်န့ၣ်လီၤ. မ်ပဃ့ထီၣ်ကစၢ်ယွၤအတၢ်ဂံၢ်တၢ်ဘါဒီးအတၢ်ကဟုကယာ်လၢကထီဒါကွံာ်တၢ်ဝံတၢ်နါအဂံၢ်အဘါသ့ၣ်တဖၣ်, ဒီးသ့ၣ်ညါနၢ်ပၢၢ်လၢကစၢ်ယွၤအစိကမီၤန့ၣ် ဒိၣ်န့ၢ်ဒံးတၢ်အၢတၢ်သီကိးမံၤဒဲးန့ၣ်လီၤ. ခံ, တၢ်နာ်န့ၢ်ကစၢ်ခရံာ်အစိကမီၤလၢကမၤထူၣ်ဖျဲးထီၣ်ကွံာ်ပှၤ. ယိၤဟၣ်အဆၢဒိၣ် 8 အဆၢဖိ 36 စံးဝဲဒၣ်, မၤသးဒ်န့ၣ်ဒီး ဖိခွါမ့ၢ်မၤထူၣ်ဖျဲးသုဒီး သုကထူၣ်ဖျဲးနီၢ်နီၢ်လီၤ. ကစၢ်ခရံာ်အစိကမီၤအိၣ်ဝဲလၢကမၤထူၣ်ဖျဲးကွံာ်ပှၤလၢတၢ်အၢတၢ်သီအတၢ်မၤဆူၣ်မၤနးကိးမံၤဒဲးန့ၣ်လီၤ. နီၢ်မၤရံ, ပှၤမၤကဒးလ့ၣ်ဖိအဂ့ၢ်, ဘၣ်ဃးဒီးကစၢ်ခရံာ်နီၣ်ဟးထီၣ်တၢ်နါနွံဒု, ဖျါဖဲလူၤကၣ်အဆၢဒိၣ် 8 အဆၢဖိ 2 န့ၣ်, ပာ်ဖျါဝဲလၢ ကစၢ်ခရံာ်န့ၣ် မၤထူၣ်ဖျဲးထီၣ်ကွံာ်ပှၤသ့လၢ တၢ်အၢတၢ်သီအစိကမီၤသ့ဒၣ်တက့ၢ်န့ၣ်လီၤ. လၢပတၢ်ဆီၣ်လီၤသးအပူၤန့ၣ်, ပကဘၣ်နာ်န့ၢ်ကစၢ်ခရံာ်အစိကမီၤလၢကမၤထူၣ်ဖျဲးထီၣ်ကွံာ်ပှၤလၢတၢ်တြီမၤတံာ်တာ်ပှၤခဲလၢာ်န့ၣ်လီၤ. ကစၢ်ခရံာ်စံးဝဲဒၣ်, အဝဲကဂုာ်န့ၢ်အဟံၣ်န့ၣ်လီၤ. ပကဘၣ်နာ်ကစၢ်ခရံာ်အတၢ်စိတၢ်ကမီၤလၢကမၤထူၣ်ဖျဲးထီၣ်ကွံာ်ပှၤဒီးပှၤအါဂၤလၢအမံၤကဘၣ်တၢ်မၤလၤကပီၤအီၤန့ၣ်လီၤ. လၢအလီၢ်ခံကတၢၢ်န့ၣ်, တနံၤညါအံၤ ပကွၢ်ကဒါက့ၤ ပှၤဂံၢ်ဆူၣ်ဘါဆူၣ်တဂၤဘၣ်ဃးဒီး, တၢ, တၢ်နာ်န့ၢ်ကစၢ်ခရံာ်အဂံၢ်အဘါလၢတၢ်အၢတၢ်သီအဖီခိၣ်, ဒီးခံ, တၢ်နာ်န့ၢ်ကစၢ်ခရံာ်အစိကမီၤလၢကမၤထူၣ်ဖျဲးထီၣ်ကွံာ်ပှၤ ခီဖျိလၢပတၢ်စူၢ်တၢ်နာ်ဒီးပတၢ်ဟူးတၢ်ဂဲၤ, တၢ်ကီတၢ်ခဲဘၣ်ဃးဒီးတၢ်ပျံၤ, တၢ်မၤတံာ်တာ်, ဒီးတၢ်လ့ပစီ မ့ၢ်စၢဃာ်ပှၤထဲလဲၣ်ဘၣ်ဆၣ်, ပကဘၣ်နာ်သကိးကစၢ်ခရံာ်အတၢ်ဂံၢ်တၢ်ဘါလၢကဒီသဒၢကွံာ်ပှၤဒီး မၤထူၣ်ဖျဲးထီၣ်ကွံာ်ပှၤ, မၤဆူၣ်ထီၣ်ပတၢ်နာ်, သုးဘူးဃီၤသးဆူအအိၣ်, ဒီးသူၣ်ထီၣ်ပတၢ်နာ်လၢတၢ်အၢၣ်လီၤအီလီၤအဂီၢ်န့ၣ်လီၤ. ပဃ့ထုကဖၣ်စ့ၢ်ကီး ပှၤလၢတနာ်န့ၢ်ကစၢ်ခရံာ်အစိကမီၤသ့ၣ်တဖၣ်အဂီၢ်, သ့ၣ်ညါလၢကစၢ်ခရံာ်န့ၣ် တူၢ်လိာ်ပှၤလၢဟဲက့ၤဆူအအိၣ်ထီဘိန့ၣ်လီၤ. ယဆၢလၢသုကတူၢ်လိာ်ကစၢ်ခရံာ်လၢသုသးပူၤဒီး ပျဲတၢ်ဂံၢ်တၢ်ဘါ ဒီးတၢ်စိကမီၤလၢကပၢဆှၢသုကိးဂၤဒဲးန့ၣ်တက့ၢ်. စံးဘျုးဘၣ်သုကိးဂၤလၢ ဟဲဒိကနၣ်သကိး The Blessed Voice တၢ်ဆိၣ်ဂ့ၤကလုၢ်လၢတနံၤညါအံၤန့ၣ်လီၤ. ပဆၢမုၢ်လၢ်လၢတၢ်ဂ့ၢ်ဖိတခါအံၤ ကဟဲစိာ်န့ၢ်သုတၢ်ဆိၣ်ဂ့ၤအါအါလီၤ. ဝံသးစူၤ ဟ့ၣ်ခီဟ့ၣ်နီၤဘၣ်ပှၤလၢ like, share, subscribe ဘၣ်န့ၣ်တက့ၢ်. ဟ့ၣ်ခီဟ့ၣ်နီၤဘၣ်စ့ၢ်ကီးသုတၢ်ထံၣ်လၢ comment အပူၤ လၢသုနာ်ကစၢ်ခရံာ်အဂံၢ်အဘါဒီးအစိကမီၤဒ်လဲၣ်န့ၣ်တက့ၢ်. ပထံၣ်လိာ်ကဒီးသးလၢခံတဘျီ, ဒီးမ်သုကမၤနၢၤဟီၣ်ခိၣ်လၢအဂ့ၤကတၢၢ်ထီဘိန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤဘၣ်သုတက့ၢ်.